ဒ်တၢ်ကစီၣ်ခဲအံၤဝဲအသိး တၢ်အိၣ်ဖးဖျါထီၣ် တၢ်စံးထီၣ်ပတြၢၤတယုၢ်န့ၣ်လီၤ. တၢ်စံးထီၣ်ပတြၢၤ 112, 1 တုၤလၢ 10. စံးထီၣ်ပတြၢၤယၤတက့ၢ်. ပှၤလၢအဘျံးယွၤလၢအသးခုဒိၣ်ဒိၣ်ကလၢာ်လၢအတၢ်မၤလိန့ၣ်, အတၢ်မၤလိန့ၣ် ဘၣ်ဆိၣ်ဂ့ၤဝဲလီၤ. အချံအသၣ်ကဆူၣ်ထီၣ်လၢဟီၣ်ခိၣ်ချၢ, ပှၤအဒီလိၤတစိၤန့ၣ် ကဘၣ်တၢ်ဆိၣ်ဂ့ၤဝဲလီၤ. တၢ်ဖိတၢ်လံၤ, ဒီးတၢ်အစုလီၢ်အခီၣ်ခိၣ် အိၣ်ဝဲလၢအဟံၣ်ပူၤ, ဒီးအတၢ်ဒီတၢ်လိၤ အိၣ်ဂၢၢ်ဆိးကျၢၤလီၤထူလီၤယိာ်လီၤ. တၢ်ကဘီထီၣ်လၢတၢ်ခံးကျါ လၢပှၤအဒီအလိၤအဂီၢ်လီၤ. သးကညီၤတၢ်, ဒီးသးအိၣ်တၢ်, ဒီးတီဝဲလိၤဝဲလီၤ. ပှၤကညီအဂ့ၤတဂၤန့ၣ် သးကညီၤတၢ်, ဒီးနုာ်လိာ်တၢ်လီၤ. မၤနၢၤတၢ်လၢတၢ်စံၣ်ညီၣ်လီၤ. အဂ့ၢ်ဒ်အံၤ, တဟူးတဝးဘၣ်, လီၤထူလီၤယိာ်ဘၣ်. ပှၤအဒီအလိၤကဘၣ်တၢ်သ့ၣ်နီၣ်ထီၣ်က့ၤအီၤ လီၤထူလီၤယိာ်လီၤ. တဘၣ်ယိၣ်ဘၣ်တၢ်အကစီၣ်အအၢဘၣ်. အသးအိၣ်ဂၢၢ်ဆိးကျၢၤဒီးသန့ၤအသးလၢယွၤလီၤ. အသးအိၣ်ဂၢၢ်ဆိးကျၢၤဝဲ, တပျံၤဘၣ်တၢ်, တုၤလီၤလၢအထံၣ်ဘၣ်တၢ်ဘၣ်အသးလၢအဒုၣ်အဒါအလိၤလီၤ. မၤလီၤပျံၤလီၤဘျါတၢ်, ဟ့ၣ်နီၤတၢ်လၢပှၤဖှီၣ်ဖိယာ်ဖိလီၤ. အတၢ်တီတၢ်လိၤအိၣ်ဂၢၢ်ဆိးကျၢၤ လီၤထူလီၤယိာ်လီၤ. အနၢအိၣ်ထီၣ်ထီလၢတၢ်လၤတၢ်ကပီၤအပူၤလီၤ. ပှၤတဒီတလိၤန့ၣ် ကထံၣ်ဘၣ်ဝဲဒီးအသူၣ်ကကိၢ်အသးကဝီၤလီၤ. ကအ့ၣ်သဃံးအမဲ, ဒီးကပှံကွံာ်ဝဲလီၤ. ပှၤတဒီတလိၤအသးကွံတၢ်န့ၣ် ကတုၤဝဲလၢတၢ်ဟးဂီၤလီၤ. မ်ယွၤဆိၣ်ဂ့ၤကစၢ်ကထါဒီး ဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. ယစံးဘျုးဘၣ်ကစၢ်ယွၤအဒိၣ်မး လၢဆှၢခီဖျိယၤတနံၤဘၣ်တနံၤ တနံၤဘၣ်တနံၤအဃိန့ၣ်လီၤ. ဒီးဆိၣ်ဂ့ၤယၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်လဲၤတၢ်က့ၤတၢ်ဖံးတၢ်မၤလီၤ. ဒီးတနံၤညါန့ၣ် ယလဲၤထီၣ် ကီၢ်တကူၣ် ဟိမ့ၡၢၣ် တၢ်အိၣ်ဖှိၣ် 172 ဘျီ စးထီၣ်လၢ မုၢ် 3 နံၤ ဟါခီ 2 နၣ်ရံၣ်တုၤလၢဖးကမုၢ် 6 နံၤဟါခီ ယဲတုၤလၢဟံၣ်လၢနၣ်ရံၣ် 10 အီၤ ဒီးယလဲၤထံၣ်ဘၣ် ကစၢ်ယွၤအဘျုးအဖှိၣ် ယလဲၤထံၣ်ဘၣ်ယတံၤသကိးလီၢ်လံၤသ့ၣ်တဖၣ်, ပှၤမၤသကိးတၢ်သရၣ်သမါသ့ၣ်တဖၣ်, တၢ်လၢပလီၤဂာ်လီၤပသး မ့ၢ်ဒၣ်ပခိၣ်ဝါထီၣ်, ပခိၣ်ဝါထီၣ်, ပမဲာ်ဖိယုၢ်ထီၣ်, ပတၢ်ဟးထီၣ်အလီၢ် ကီခဲလီၤ. ပထူၣ်ပပျၢ်ဝဲတဖၣ် ဆါဒီးပဘၣ်ဟးကညီကညီ, ပှၤဘၣ်တွံၢ်ပှၤ ပှၤဘၣ်စိာ်ပှၤ အဝဲန့ၣ်တခါ ပထံၣ်လီၤပသး ပသကိးပပ character ဘၣ်နီၤ, ပတၢ်ဟူးတၢ်ဂဲၤန့ၣ် ဒ်လီၤသးဒီး ဘၣ်နံၤလိာ်သး, ဒီးအဃိယတဲယဆိကမိၣ်ထီၣ်ဘၣ်နီၤ, ကစၢ်ယွၤအတၢ်ဆိၣ်ဂ့ၤတခါ ဘၣ်လၢယၤဘၣ်နီၤ, ဘၣ်လၢယၤ, မ့တမ့ၢ်လၢယလဲၤထီၣ်တၢ်အိၣ်ဖှိၣ်ဒီး ယတံၤသကိးသ့ၣ်တဖၣ်န့ၣ် တမ့ၢ်ယကထံၣ်ဘၣ်. ခဲအံၤယလဲၤထံၣ်ဘၣ် အိၣ်ဒံးဒၣ်စှၤဒံစှၤဂၤလီၤ. လၢကစၢ်ဒုးအိၣ်ဘှံးဂ့ၤအါမး, ဒီးလၢအကျါန့ၣ် ကစၢ်ယွၤပာ်မူဒံးယၤအဃိ ယစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပကွၢ်က့ၤတနံၤညါအံၤ သုနၢ်ဟူဘၣ်ထဲတၢ်စံးထီၣ်ပတြၢၤအထါယဲလီၤနီၤ. တၢ်စံးထီၣ်ပတြၢၤထါယဲ မၤဟူစရီ တနံၤညါအံၤန့ၣ် တနွံညါအံၤဘၣ်နီၤ, ပှၤပာ်လီၤန့ၢ်ပှၤတၢ်ဖးလံာ်စီဆှံဘၣ်နီၤ, အခိၣ်တီဖိန့ၣ်မ့ၢ်ဒၣ် မုၢ်လၢ်လၢယွၤအတၢ်မၤလိာ်, မုၢ်လၢ်လၢယွၤအတၢ်မၤလိာ်, သုပာ်သူၣ်ပာ်သးစရီ သုဖးတနံၤတနံၤန့ၣ် လံာ်စီဆှံအခိၣ်တီမ့ၢ်တၢ်မနုၤလဲၣ်နီၤ. အဃိယဲအံၤ တုၤယဘၣ်တၢ်မူနါလၢယကဆှၢတၢ်ဘၣ်န့ၣ် အါတက့ၢ် ယဟံးန့ၢ်လံာ်စီဆှံအဆၢလၢ တနံၤတနံၤအတၢ်ဖးအီၤနီၤ. ဒီးတနွံညါအံၤန့ၣ် ယတၢ်စံၣ်တဲၤတဲလီၤန့ၣ် ဒ်ပမၤလိတ့ၢ်အသိးနီၤ, တၢ်လၢတၢ်စံၣ်တဲၤတဲလီၤန့ၣ် အိၣ်ကလုာ်ကလုာ်မံၤမံၤအကျါန့ၣ် မ့ၢ်ဒၣ် textualization လီၤ. ပတဲဖျါထီၣ်လံာ်စီဆှံအဆၢသ့ၣ်တဖၣ်အခီပညီန့ၣ်လီၤ. အဃိသးအိၣ် မၤလိသကိးဘၣ်နီၤ. ဒီးလံာ်စီဆှံလၢတၢ်သဂၢၢ် တၢ်ဘူၣ်တၢ်ဘါကစၢ်ယွၤန့ၣ်မ့ၢ်နီၤ, မ့ၢ်ဒၣ်ထါစံးထီၣ်ပတြၢၤ 113 အဆၢဖိ 1 တုၤလၢ 3, လၢအစံးဝဲဒၣ် စံးထီၣ်ပတြၢၤယွၤတက့ၢ်, စံးထီၣ်ပတြၢၤတၢ် ယွၤအခ့အပှၤသ့ၣ်ဧၢ, စံးထီၣ်ပတြၢၤယွၤအမံၤတက့ၢ်. တုၤအံၤဆူညါ မ်ပှၤအမံၤဘၣ်တၢ်စံးထီၣ်ပတြၢၤလီၤထူလီၤယိာ်တက့ၢ်. လၢမုၢ်ထီၣ်တုၤလၢမုၢ်နုာ်န့ၣ် ယွၤအမံၤမ့ၢ်တၢ်စံးထီၣ်ပတြၢၤအလီၢ်လီၤ. ဒီးပဖးထါစံးထီၣ်ပတြၢၤဒီးအိၣ်ထဲတၢ်စံးထီၣ်ပတြၢၤန့ၣ်လီၤ. အဃိန့ၣ် ပှၤသရၣ်သမါသ့ၣ်တဖၣ် ပာ်ဖှိၣ်ဝဲဒ်န့ၣ် စးလီၤထါစံးထီၣ်ပတြၢၤ အယုၢ် 111 တုၤလၢအယုၢ် 118 န့ၣ် မ့ၢ်တၢ်စံးထီၣ်ပတြၢၤအထါကရူၢ်, တၢ်စံးထီၣ်ဖဲန့ၣ် နမ့ၢ်ဖးန့ၣ် ကထံၣ်ဘၣ်ထဲစံးထီၣ်ပတြၢၤအဂ့ၢ်ယွၤလီၤ. မ့ၢ်တၢ်ကိးထီၣ်လၢပကစံးထီၣ်ပတြၢၤယွၤဒီးစံးဘျုးက့ၤယွၤ, အဝဲန့ၣ် ဒီးမၤလၤကပီၤယွၤ ဒီးပှၤလၢတၢ်ဘၣ်တ့ခဲလၢာ်န့ၣ် ကဘၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ယွၤအခ့အပှၤန့ၣ် ဖဲန့ၣ်အခါစံးဝဲဒၣ်မတၤလဲၣ်န့ၣ် မ့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ်လီၤ. လၢခံန့ၣ်မ့ၢ်ဝဲဒၣ် ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်ဘၣ်နီၤ. ဒီးဒ်န့ၣ်အသိးယွၤအမံၤ အဲၣ်ဒိးတဲဖျါထီၣ်ဝဲမနုၤလဲၣ်န့ၣ် ကစၢ်ယွၤအသူးအသ့ၣ်, ကစၢ်ယွၤအလၤကပီၤ, အဝဲန့ၣ်မ့ၢ်တၢ်လဲၣ်. အဃိန့ၣ် ပှၤလၢကဘၣ်စံးထီၣ်ပတြၢၤယွၤန့ၣ်မ့ၢ်မနုၤလဲၣ်န့ၣ် ကယဲၢ်တၢ်ဘၣ်တ့ခဲလၢာ် လၢအိၣ်လၢဟီၣ်ခိၣ်ချၢန့ၣ် ဟီၣ်ခိၣ်မူခိၣ်ခဲလၢာ်ခဲဆ့, တၢ်ဘၣ်တ့ခဲလၢာ်ခဲဆ့န့ၣ် ကဘၣ်မ့ၢ်ပှၤလၢအစံးထီၣ်ပတြၢၤယွၤန့ၣ်လီၤ. အဃိတနံၤညါအံၤ ပလံာ်စီဆှံအတၢ်ဖးမ့ၢ်ဝဲဒၣ် ထါစံးထီၣ်ပတြၢၤအယုၢ် 112 အဆၢဖိ 1 လၢ 7, ဘၣ်ဆၣ်န့ၣ် အဆၢဖိ ယအဲၣ်ဒိးဖးတုၤလၢ 10 ဒီး ယမၢပှၤဖးတုၤလၢ 10 ဘၣ်. တၢ်အိၣ်ဒံးထဲသၢဆၢဖိန့ၣ် ပဘၣ်ပာ်တ့ၢ်န့ၢ်လီၢ်ကီၢ်, အဃိန့ၣ် ပကဖး 1 တုၤလၢ 10, ပကမၤလိသကိးန့ၣ်လီၤ. ထါစံးထီၣ်ပတြၢၤလီၤဆီဒၣ်တၢ် 111, 112, 113 န့ၣ် ဘၣ်တၢ်ပာ်ပနီၣ်ဒ်တၢ်စံးထီၣ်ပတြၢၤအထါဒီး အဝဲန့ၣ်ဘၣ်တၢ်ကိးလၢ Hallelujah Psalms, Hallelujah Psalms. ဘၣ်မနုၤအဃိတၢ်ကိးလၢ Hallelujah Psalms လဲၣ်န့ၣ် လံာ်စီဆှံ အယုၢ်သၢယုၢ်အံၤန့ၣ် အခီၣ်ထံးတၢတဆၢတဆၢန့ၣ် စးထီၣ်သးလၢ Hallelujah. လၢပဝဲပှၤကညီကျိာ် ပယီၤကျိာ်ဒုးတဖျါဘၣ်နီၤ, မၤသ့လၢကလၤဝါကျိာ်န့ၣ် ယအဲၣ်ဒိးဖးပျးတစဲးဖိ Psalm 111, 1, verse 1 န့ၣ် Hallelujah, with all my heart I give thanks to the Lord in the gathering of the upright and in the congregation. မ့မ့ၢ်လၢ Psalm 12 န့ၣ်, 112 န့ၣ် တဲဒၣ် Hallelujah, oh the bliss of the man who reverences the Lord, who greatly delighted in his ordinances. မ့မ့ၢ်လၢ 113 န့ၣ် verse 1 န့ၣ် တဲဒၣ် Hallelujah, praise the Lord, your servant of his, praise the Lord's name. အဝဲလီၤဆီဒၣ်တၢ်သၢယုၢ်န့ၣ် အခီၣ်ထံးန့ၣ်သးလၢ Hallelujah န့ၣ်လီၤ. မ့မ့ၢ်လၢအဂၤဆၢန့ၣ်ဒုး တအိၣ်ဘၣ်. အိၣ်ဒၣ်လၢတၢ်ခၢၣ်သးန့ၣ် Praise the Lord, praise the Lord ကီးန့ၣ်လီၤ. တုၤပဖးထါစံးထီၣ်ပတြၢၤသၢယုၢ်န့ၣ် ပသ့ၣ်ညါဘၣ်လၢ အမ့ၢ်ပှၤအံၣ်စရ့လးဖိတဖၣ်အိၣ်ဒီး သးလၢအစံးထီၣ်ပတြၢၤ ယွၤထီဘိ လၢအမ့ၢ် Hallelujah, praise the Lord န့ၣ် အဝဲသ့ၣ် စံးထီၣ်ပတြၢၤကစၢ်ယွၤ. ဒီးခဲပမ့ၢ်ကွၢ်လၢ YouTube ဒ်န့ၣ် ပကထံၣ်ဘၣ်တၢ်သးဝံၣ် Hallelujah ဒီးအဝဲသ့ၣ်သးဝံၣ်လၢမတၤလဲၣ်ဆိုတော့ The King Harps, The King Harps, Harps န့ၣ် သုသ့ၣ်ညါ sound card ဘၣ်နီၤ. အဝဲသ့ၣ်ဒီတကရူၢ်ညါ ပှၤကအိၣ်အဂၤ 30 ထီၣ်န့ၣ် ဒ့ယၤဝဲဒၣ် တနၢ်က့ၤကျီန့ၣ် sound card လၢစီၤဒၤဝံးအတနၢ် လၢသးဝံၣ်အတကူၣ်သ့ၣ်န့ၣ်လီၤ. ဒီးသုမ့ၢ်ကနၣ်န့ၣ်မုာ်ဒိၣ်မးလီၤ. ထါသၢယုၢ်အံၤန့ၣ် အတၢ်လီၤဆီဝဲဒၣ် ဒီးထါစံးထီၣ်ပတြၢၤအယုၢ်အဂၤန့ၣ်လီၤ. လံာ်စီဆှံလၢအဘၣ်တၢ်ကွဲးအီၤ လၢဧ့ၤဘြံၤကျိာ် Hebrew န့ၣ် ပမ့ၢ်ဖးဘၣ်အီၤဒီး ပဖးမ့ၢ်ဘၣ်န့ၣ် ပမ့ၢ်ဖးထါသၢယုၢ်န့ၣ် အိၣ်ဒၣ် 22 ကျိၤ, 1, 11, 12, 13 မ့ၢ်န့ၣ် အိၣ် 22 ကျိၤ, ဒီးတကျိၤတကျိၤန့ၣ် စးထီၣ်လၢမနုၤလဲၣ်န့ၣ် စးထီၣ်လၢ လံာ်ဧ့ၤဘြံၤအကျိာ် Aleph, အလံာ်မၢပျၢၤအခီၣ်ထံး, အခီပညီန့ၣ် first line န့ၣ် စးလီၤ Aleph, Aleph, second line န့ၣ်လၢ Beth, third line န့ၣ် Gimel, ပျၢၤ 22 ပျၢၤ, 22 ကျိၤန့ၣ် အဝဲန့ၣ် ကတၢၢ်လၢ Rosh ဒီး Shin ဒီး Vav အဃိန့ၣ် ပထံၣ်ဘၣ် လံာ်ဧ့ၤဘြံၤအလံာ် dialect မ့ၢ်နီၤ, အလံာ်အကျိာ် လံာ်မၢပျၢၤဖိသ့ၣ်တဖၣ်န့ၣ် 22 ပျၢၤ တကျိၤန့ၣ် အဝဲန့ၣ်အိၣ်ဒၣ်ထဲလၢ ထါစံးထီၣ်ပတြၢၤယုၢ် 111, 112, 113 ထဲသၢယုၢ်လီၤ. သၢယုၢ်န့ၣ်လီၤ. ဒီးသရၣ်မ့ၢ်စံးထုးလီၤက့ၤ ပဝဲဒၣ်ဆူပှၤကညီကျိာ်န့ၣ် အဝဲဒၣ်ဟ့ၣ်ဝဲလၢကးဒိၣ်ခးကဝီၤဂၤစံး, အဝဲန့ၣ် ပမ့ၢ်ဖးန့ၣ် ပကပာ်သး အဝဲန့ၣ်တုၤလၢ လးဝးသး, မ့မ့ၢ်လၢပယီၤကျိာ်လၢသရၣ်ယူဒၤသၣ်ထုးလီၤန့ၣ် အဝဲတပာ်ဖှိၣ်ဝဲဘၣ်, တဟ့ၣ်ဝဲဒ်န့ၣ်ဘၣ်, ကကြီး ခခွေး ဂငယ် တအိၣ်ဘၣ်. ဒီးပထံၣ်ဘၣ် တၢ်ပာ်ဖှိၣ်န့ၣ်မ့ၢ်ဒၣ် လံာ်ထါစံးထီၣ်ပတြၢၤ 119 န့ၣ် 1 တုၤလၢ 8 န့ၣ် တကရူၢ်, ဒီး 9 ဒီးဆူန့ၣ် ဃိးဆၢန့ၣ် တကရူၢ်, ဃိးဆၢတကရူၢ်, အဝဲန့ၣ် 22 ကရူၢ်, အဝဲန့ၣ် ပဘၣ်ပာ်သူၣ်ပာ်သးလၢ အမ့ၢ်ဝဲဒၣ် ထါစံးထီၣ်ပတြၢၤန့ၣ်လီၤ. ဒီး တနံၤဒ်ပဖးတၢ်အသိးန့ၣ် ထါစံးထီၣ်ပတြၢၤယုၢ် 112 န့ၣ် ပကဟံးန့ၢ်ဒီးယုၢ်ဒီး ပကမၤလိသကိးခံကလုာ်, ခံကလုာ်, ဝံၤဒီးလၢ အဝဲအံၤန့ၣ် မုၢ်ကီၢ်န့ၣ် ယတဲခိၣ်တီအီၤန့ၣ်လၢမုၢ်လၢ်တၢ် ယွၤအတၢ်သိၣ်တၢ်သီဘၣ်သက့န့ၣ် အဝဲ 112 အခိၣ်တီနီၢ်နီၢ်န့ၣ်မ့ၢ်ဝဲဒၣ် ခိၣ်ပာ်ဆူပှၤအတီအလိၤ, အဝဲဒၣ် 112 အခိၣ်တီန့ၣ်မ့ၢ်ဝဲဒၣ် ခိၣ်ပာ်ဆူပှၤအတီအလိၤန့ၣ်လီၤ. တနံၤအံၤပကမၤလိသကိးန့ၣ် ခံကလုာ်, တၢတကလုာ်န့ၣ် ပကမၤလိအီၤလၢ အဆၢဖိတ group တ group, 1, 2, 3, 4, 5, 6, 7, 8, 9 မ့ၢ်နီၤ. အဝဲန့ၣ် ပကမၤလိန့ၣ်, ဒီးခံကတကလုာ်အံၤန့ၣ် ပကမၤလိ verse by verse ဒ်သိးပကသ့ၣ်ညါအတၢ်ဂ့ၢ်န့ၣ်လီၤ. အဃိန့ၣ်စးထီၣ်လၢတၢတကလုာ် ဆၢဖိ 1 တုၤလၢ 3 န့ၣ်, ပှၤလၢအပျံၤယွၤန့ၣ် ဘၣ်ဆိၣ်ဂ့ၤဝဲလီၤ. အခိၣ်တီန့ၣ် ပှၤလၢအပျံၤယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤဝဲန့ၣ်န့ၣ် အဲၣ်ဒိးမၤတၢ်ဘၣ်ယွၤအသးအဃိ, မၤလိဃုသ့ၣ်ညါ ကစၢ်ယွၤအတၢ်မၤလိာ်တဖၣ်လီၤ. ပှၤတဂၤအံၤန့ၣ်လၢအဘၣ်အဲၣ်ဒိးဘၣ်ဆိၣ်ဂ့ၤန့ၣ် ဃုသ့ၣ်ညါမၤလိန့ၢ်ကစၢ်ယွၤအတၢ်ဘၣ်အသး ခီဖျိလၢအတၢ်ယွၤအတၢ်မၤလိာ်န့ၣ်လီၤ. ဒီးအဆၢဖိ 2 န့ၣ် တဲပာ်ဝဲဒၣ်လၢ အချံအသၣ်, အချံအသၣ် ကဆူၣ်ထီၣ်လၢဟီၣ်ခိၣ်ချၢ, တၢ်လၢတၢ်အချံအသၣ်န့ၣ် သုသ့ၣ်ညါလီၤ. မူဝဲသၣ်အချံမ့ၢ်, ပထီၣ်အချံမ့ၢ်, တၢ်သူတၢ်သၣ်အချံတခါမ့ၢ်တခါမ့ၢ်န့ၣ်, အဝဲတုၤပမၤန့ၢ်အချံန့ၣ် ပပျိလီၤ, ပသူၣ်လီၤဒီး ဟဲမဲထီၣ်, ဟဲမဲထီၣ်ဒီး ကဲထီၣ်သ့ၣ်ဖးဒိၣ်တထူၣ် ကဲထီၣ်တခီစိၤနီၤ, အသၣ်တဖျၢၣ်န့ၣ် အခဲအသၣ် 100, နပျိလီၤအချံ 100, နမၤန့ၢ်အထူၣ် 100 လၢအအါထီၣ် 1000, 10000 ဒ်န့ၣ်စ့ၢ်ကီးနီၤ. တၢ်လၢအချံသၣ်န့ၣ်မ့ၢ်တၢ်မၤအါထီၣ်တၢ်အစၢၤအသွဲၣ်သ့ၣ်တဖၣ်. အဃိန့ၣ် ပဝဲသ့ၣ်တဖၣ်န့ၣ် ပကဘၣ်မ့ၢ်တၢ်အချံအသၣ် လၢမၤအါထီၣ်တၢ်အစၢၤအသွဲၣ်, တၢ်အစၢၤအသွဲၣ်, အိၣ်ထဲပှၤတဂၤန့ၣ်တဝံၤဘၣ်. ကဲပမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယွၤန့ၣ် ပဘၣ်မၤကဲထီၣ်ပဖိပလံၤလၢအမ့ၢ်ပှၤစူၢ်က့ၤနာ်က့ၤယွၤ ဒီးပှၤလၢအဒိကနၣ်ကစၢ်ယွၤအကလုၢ်, ဒ်သိးပဟးဒီးဟီတြါကဲထီၣ်တၢ် ဒုးကဲထီၣ်ပှၤခရံာ်ဖိ, အဝဲန့ၣ်မ့ၢ်တၢ်အချံလၢအဂ့ၤ. အဃိန့ၣ်ကစၢ်ခရံာ်တဲတၢ်အချံလၢအဂ့ၤန့ၣ် လီၤလၢဟီၣ်ခိၣ်လၢအညၣ်ထံးဂ့ၤန့ၣ် သၣ်ထီၣ်မဲထီၣ်ထဲလဲၣ်, 30, 60, ဒီးတုၤဒၣ်လဲာ် 100 ဒၣ်လဲာ်, အဝဲန့ၣ်ပကသ့ၣ်ညါလီၤ. ဒီးပှၤလၢအမ့ၢ် ပှၤဂ့ၤပှၤဝါ, ဖဲန့ၣ်ဂီၢ်န့ၣ်ကိးဝဲပှၤတီပှၤလိၤ, ပှၤတီပှၤလိၤန့ၣ် အခီၣ်တဃာ်အိၣ်လၢကဒုးလီၤစၢၤဖိလၢအဂ့ၤအဝါ, နမ့မ့ၢ်ပှၤအတီအလိၤန့ၣ် နတၢ်လီၤစၢၤလီၤသွဲၣ်န့ၣ် နကဒုးလီၤစၢၤနဖိအဂ့ၤအဝါလီၤ. တဘၣ်မ့ၢ်ပှၤဖိသၣ်လၢ ဖိလၢအနၢ်အနုၢ်လိၤအနၢ်က့ၣ်ဘၣ်, အလူၤဖဲအသးမၤဖဲအသး တဂီၤတသီၣ်ဘၣ်. ကဘၣ်မ့ၢ်နဖိလၢနမ့ၢ်ပှၤတီပှၤလိၤအဃိ နဖိန့ၣ်ကဘၣ်မ့ၢ်ပှၤအတီအလိၤ ပှၤအဂ့ၤအဝါ, နကဘၣ်ဒုးမဲထီၣ်ဒ်န့ၣ်, ဒ်ချံလၢအဂ့ၤန့ၣ် ဒုးမဲထီၣ်တၢ်မုာ်လၢအဂ့ၤဒီးသၣ်ထီၣ်တၢ်သၣ်လၢအဂ့ၤ. အဃိန့ၣ် ကစၢ်ခရံာ်တဲဒၣ် ပမ့ၢ်ကွၢ်သ့ၣ်တမုာ်ဒီး အဖီအသၣ်န့ၣ် ပကသ့ၣ်ညါလၢအဝဲဒၣ်အတၢ်လီၤစၢၤလီၤ. လံာ်စီဆှံလီၢ်လံၤတကတြူၢ်အတၢ်မၤ အတၢ်မ့ၢ်တၢ်တီန့ၣ် မ့ၢ်ပှၤလၢအဂ့ၤအတီအလိၤန့ၣ် ကဒိးန့ၢ်ဘၣ်မနုၤလဲၣ်, တၢ်ဆိၣ်ဂ့ၤ. အါတက့ၢ်န့ၣ် ပမ့ၢ်ဖးထါစံးထီၣ်ပတြၢၤန့ၣ် အခီၣ်ထံးတပၤန့ၣ် ပှၤလၢအပိာ်ကျဲယွၤအကျဲန့ၣ် ဘၣ်ဆိၣ်ဂ့ၤဝဲ ဒီးတၢ်ဖိတၢ်လံၤ တၢ်ထူးတၢ်တီၤသ့ၣ်တဖၣ်ကဒိးန့ၢ်ဝဲ, တၢ်စုလီၢ်ခီၣ်ခိၣ်လၢအဟံၣ်ပူၤန့ၣ် ကအါထီၣ်ဝဲ, ဒီးကအိၣ်ဆိးကအိၣ်ဂၢၢ်ကျၢၤန့ၣ်လီၤ. အဝဲ အဆၢဖိ 3 အဆၢ 1 ဆၢန့ၣ် ပာ်ဖျါဝဲန့ၣ်လီၤ. ပမ့ၢ်လဲၤဆူအဆၢဖိ 4 ဒီး 6 အတၢ်ပာ်ဖှိၣ်န့ၣ် အခိၣ်တီန့ၣ်မ့ၢ်ဝဲဒၣ် ခိးဖးလၢပှၤအတီအလိၤအဂီၢ်, ခိးဖးလၢပှၤအတီအလိၤ. အဆၢဖိ 4 န့ၣ် ပာ်ဖျါဝဲ ပှၤအတီအလိၤအဂ့ၢ်လီၤ. အဝဲမ့ၢ်ပှၤလၢအသးကညီၤတၢ်ဒီးသးအိၣ်တၢ်, ဖဲန့ၣ်ပှၤအတီအလိၤန့ၣ် သးကညီၤတၢ် ဒီးသးအိၣ်တၢ်. အဃိန့ၣ် ဖဲန့ၣ်တဲဝဲစ့ၢ်ကီးလၢ ကကပီၤထီၣ်, တၢ်ကပီၤန့ၣ် ပလိၣ်ဘၣ်ကိးဂၤဒဲးလီၤ. ပအိၣ်လီၤဆီဒၣ်တၢ်လၢမုၢ်ခံမုၢ်နၤန့ၣ်လီၤ. တၢ်ကပီၤမ့ၢ်တအိၣ်န့ၣ် ပအိၣ်တသ့အိၣ်တဘၣ်ဘၣ်. ပအဲၣ်ဒိးတၢ်ကပီၤ 24 နၣ်ရံၣ်. အဃိန့ၣ် တုၤပမၤန့ၢ် အခဲအံၤ လီမ့ၣ်အူ 24 နၣ်ရံၣ် ပသးခုအီၤလီၤ. သ့ၣ်ညါပမၤန့ၢ်လၢ အက့အခီၣ်ပူၤဒီး ပဘၣ်အိၣ်ဒီးတၢ်တဟါ မ့ၣ်အူကသံလီၤ ဘူးလီၤအံၤ မၤကမၤကမၤက, မ့ၣ်အူကဟဲလီၤ မၤကမၤကမၤက, အခဲအံၤတလိၣ်, ပတကူၣ်တၢ်မၤ ဘၣ်ဆိ မ့ၣ်အူဟဲ 24 နၣ်ရံၣ်ဘၣ်နီၤ. အဃိတၢ်ကပီၤန့ၣ် မ့ၢ်တၢ်လၢအဂ့ၤ, အိၣ်ထီၣ်တၢ်ကပီၤလၢတၢ်ခံးကျါ နမၤမနုၤမးတဘၣ်, လၢတၢ်ခံးကျါနမၤမနုၤမးတဘၣ်. အဃိန့ၣ် ပှၤအတီအလိၤအံၤမ့ၢ်ပှၤလၢအဒုးကဲထီၣ် တၢ်သူၣ်အိၣ်သးအိၣ် တၢ်သူၣ်ခုသးခု, အဝဲဒၣ်အတၢ်ဖံးတၢ်မၤန့ၣ် အတၢ်သူၣ်အိၣ်သးအိၣ်တၢ်န့ၣ် ဒုးကဲထီၣ်လၢတၢ်ဖံးတၢ်မၤ. ပှၤနီတဲအီၤ ယသးအိၣ်မၤအိၣ်, စုတတုၤ ခီၣ်တတုၤ, နာ်က့ ပှၤလၢအတီအလိၤန့ၣ် အဝဲဒၣ်ဒ်တၢ်သးအိၣ်အသိးန့ၣ် အဝဲဒၣ်မၤကဲထီၣ်တၢ်, ဟ့ၣ်တၢ်, မၤစၢၤတၢ်န့ၣ်လီၤ. လဲၤလၢအကျဲအလိၤဘၣ်ဒီး တဟူးတဝးဘၣ်. အဓိကန့ၣ် တၢ်အကါဒိၣ်န့ၣ်မ့ၢ်ဒၣ် တၢ်တဟူးတဝးလီၤ. ဘျီကီးပလဲၤလၢဒ်ဒီပုၢ်ဝဲၢ်ခဲစိာ် ပသးပှၢ်ပဟးန့ၣ် ယိဒိယၤန့ၣ် ဒီးပှၤမ့ၢ်ဆီၣ်ဘၣ်သိး ပလီၢ်တကူၣ်လီၤ. နာ်က့ပှၤလၢအတီအလိၤန့ၣ် တၢ်အိၣ်မူန့ၣ်တတီၤ မ့ၢ်ပှၤလၢဟးဂၢၢ်ကကျၢၤ, နဆီၣ်ဒ်နဆီၣ် နကထုးအီၤထုးလၢ တဘၣ်မနုၤမး. ဒီးပှၤလၢအပျံၤယွၤတဂၤအံၤ အတၢ်သုးတၢ်ကျဲၤ အတၢ်ဖံးတၢ်မၤန့ၣ် တမၤဘၣ်ဒိဘၣ်ထံးပှၤနီတဂၤဘၣ်. အဝဲန့ၣ်အကါဒိၣ်လီၤ. ဘျီကီးပမၤတၢ်န့ၣ် ဘၣ်ဒိဘၣ်ထံးပှၤလၢပဃၢၤ ပဖိပလံၤပဟံၣ်ဖိဃီဖိဒၣ်လဲာ်န့ၣ် တဘျီကီးဘၣ်ဒိဘၣ်ထံးလၢပတၢ်ဖံးတၢ်မၤအဃိလီၤ. တဘၣ်မ့ၢ်သးဒ်န့ၣ်ဘၣ်. မ့ၢ်တခီန့ၣ် ပဝဲပတၢ်အိၣ်မူဝဲန့ၣ် တဘၣ်မ့ၢ်တၢ်လၢအမၤဘၣ်ဒိဘၣ်ထံး ပဟံၣ်ဖိဃီဖိ, တဘၣ်မ့ၢ်တၢ်လၢအမၤဘၣ်ဒိ ပပှၤအိၣ်ခိၣ်အိၣ်ဃၢၤဘၣ်. န့ၣ်ကဘၣ်ကဲထီၣ်တၢ်မၤစၢၤ အဃိန့ၣ် ပထံၣ်ဘၣ်လၢပှၤလၢအတီအလိၤတဂၤန့ၣ် အဝဲဒၣ် အတၢ်အိၣ်မူဝဲန့ၣ် ဘီၣ်ထီၣ်ညီထီၣ်မ့ၢ်လၢ အတၢ်အိၣ်မူန့ၣ်ဘၣ်လီၢ်ဘၣ်စးအဃိ, ဒီးဘၣ်လီၢ်ဘၣ်ကျဲအဃိန့ၣ်လီၤ. ဒီးလၢခံတကတြူၢ်န့ၣ်မ့ၢ်ဒၣ် အဆၢဖိ 7 တုၤလၢ 10 န့ၣ်လီၤ. အဝဲန့ၣ်မ့ၢ်ပှၤအတီအလိၤ အိၣ်ဂၢၢ်ဆိးကျၢၤဒီး ပှၤတတီတလိၤန့ၣ် ကဟးဂီၤဝဲန့ၣ်လီၤ. ပမ့ၢ်ဖးထါစံးထီၣ်ပတြၢၤအံၤန့ၣ် အါတက့ၢ် ပကပာ်သူၣ်ပာ်သး, အခီၣ်ထံးတကတြူၢ်န့ၣ် ဖီခိၣ်အဆၢယဲန့ၣ် ဘၣ်ထွဲဒီးကစၢ်ယွၤအတၢ်အံးထွဲကွၢ်ထွဲ လၢ ပဃ့လီၤပသးအဃိ, ပတဲလီၤပတၢ်ဂံၢ်စၢ်ဘါစၢ်အဃိ, ကစၢ်ယွၤကွၢ်ထွဲပှၤ. နာ်က့လၢခံတဘၣ်န့ၣ် အဝဲဒၣ် အါတက့ၢ်တဲဝဲဘၣ်ဃးဒီး ပှၤလၢအထီဒါတၢ်, ပှၤလၢအဒုၣ်ဒါသ့ၣ်တဖၣ်န့ၣ် အါတက့ၢ်လီၤပှီၢ် ဒီးဘၣ်တၢ်မၤဟးဂီၤန့ၣ်လီၤ. အဃိဒ်န့ၣ်အသိးလီၤ. အခဲအံၤအဆၢဖိ 7 တုၤလၢ 10 န့ၣ် ဘၣ်ထွဲဒီးပှၤအတီအလိၤအိၣ်အဆိးကျၢၤဒီးပှၤတတီတလိၤန့ၣ် ဟးဂီၤဝဲဒၣ်န့ၣ်လီၤ. တၢ်ပျံၤတၢ်ဖုး, ဖဲန့ၣ်ပကထံၣ်ဘၣ်တၢ်ပျံၤတၢ်ဖုး, ဒီးပှၤအတီအလိၤန့ၣ်တအိၣ်ဒီးတၢ်ဘၣ်ကိၢ်ဘၣ်ဂီၤဘၣ်. အဝဲသ့ၣ် ဖဲအဘၣ်သဂၢၢ်ဒီးဒုၣ်ဒါန့ၣ် အဝဲသ့ၣ်တပျံၤတၢ်မနုၤမး, အိၣ်အဆိးကျၢၤဝဲဒၣ် သ့ခီဖျိအိၣ်ဒီးတၢ်သးခူတလ့ၢ်, တၢ်သးခူတလ့ၢ်လၢကစၢ်ယွၤအပူၤ, အဝဲနာ်ဝဲကစၢ်ယွၤအဃိန့ၣ် အတၢ်ပညိၣ်မ့ၢ်တၢ်ဂၢၢ်တၢ်ကျၢၤလီၤ. ထီဘိန့ၣ်သ့ၣ်ညါဝဲဒၣ်လၢအဒုၣ်အဒါတဖၣ်န့ၣ် ကဘၣ်တၢ်မၤနၢၤကွံာ်အီၤ ကဘၣ်တၢ်မၤနၢၤကွံာ်အီၤ, ဒီးအတၢ်ဟ့ၣ်တဖၣ်န့ၣ် ကဘၣ်တၢ်သ့ၣ်နီၣ်ထီၣ်လီၤ. အဝဲဒၣ်မ့ၢ်ပှၤလၢအသးကညီၤတၢ်အသူၣ်အိၣ်သးအိၣ်တၢ်န့ၣ် ထီဘိတဘိယူၢ်ဃီန့ၣ်ဟ့ၣ်တၢ်, ဒီးဖဲအဝဲတအိၣ်လၢၤအဆၢကတီၢ်န့ၣ် ပှၤလၢအထံၣ်အတၢ်ဟ့ၣ်ယဲန့ၣ် သ့ၣ်နီၣ်အီၤလီၤ. အိ ပှၤတဂၤအံၤန့ၣ် မၤဘျုးတ့ၢ်ယၤဒ်လဲၣ်, ဟ့ၣ်ဘျုးတ့ၢ်ယၤဒ်လဲၣ်, သ့ၣ်နီၣ်ထီၣ်က့ၤဝဲတဘိယူၢ်ဃီန့ၣ်လီၤ. မ့မ့ၢ်ပှၤတတီတလိၤတဖၣ်န့ၣ် ကအိၣ်ဒီးတၢ်သူၣ်ကိၢ်သးဂီၤ, တၢ်ဟးဂီၤ, တၢ်အ့ၣ်တဃ့ၢ်မဲ ဒီးကလီၤပှံၤကွံာ်ဝဲခဲလၢာ်လီၤ. လံာ်စီဆှံတဲဒၣ်ကလီၤပှံၤကွံာ်ဝဲ. အဃိန့ၣ် ပသ့ၣ်ညါလီၤ ပှၤတတီတလိၤအတၢ်အိၣ်မူန့ၣ် လၢဆၢကတီၢ်န့ၣ် ဘၣ်ဟးဂီၤဝဲဒၣ်န့ၣ်လီၤ. ပကလဲၤဒီးလၢတၢ်မၤလိခံကလုာ်တကလုာ်လၢအမ့ၢ် verse by verse ဘၣ်နီၤ. အဃိန့ၣ် verse 1 န့ၣ်ဒီးတဲဝဲဒၣ် စံးထီၣ်ပတြၢၤယွၤတက့ၢ်. တၢ်ကတိၤစံးထီၣ်ပတြၢၤယွၤဝဲန့ၣ် မ့ၢ်ထါပှၤကွဲးထါစံးထီၣ်ပတြၢၤအမူးဘၣ်အီၤနီၤ. အဝဲဒၣ်အလံာ်ဖျၢၣ်တဖျၢၣ်လၢအသူဝဲ, အသိး အဝဲအတၢ်အိၣ်မူဝဲန့ၣ် ထံၣ်ဝဲလၢ ဘၣ်ဆိၣ်ဂ့ၤဝဲ, ကစၢ်ယွၤကွၢ်ထွဲအီၤတနဲၣ်နဲၣ်, ကစၢ်ယွၤမၤစၢၤအီၤအဃိန့ၣ် အဝဲတစံးထီၣ်ပတြၢၤကစၢ်ယွၤန့ၣ် အိၣ်ဝဲတသ့ဘၣ်. အဃိန့ၣ် အထးခိၣ်န့ၣ် ပှဲၤဝဲဒီးတၢ်စံးထီၣ်ပတြၢၤတကးဘၣ်, လၢအသူၣ်အသးပူၤဒၣ်လဲာ်န့ၣ် အဝဲဒၣ်ပှဲၤဒီးတၢ်စံးထီၣ်ပတြၢၤယွၤန့ၣ်လီၤ. ပှၤကွဲးထါအံၤန့ၣ် ဟ့ၣ်ဆူတၢ်လၤကပီၤဆူမတၤအအိၣ်လဲၣ်, ဆူယွၤအအိၣ်, ဆူယွၤအအိၣ်လၢစံးဝဲ စံးထီၣ်ပတြၢၤယွၤတက့ၢ်. ဒီးလၢခံက့ၤန့ၣ် အဝဲဒၣ် ဟ့ၣ်တၢ်လၤကပီၤဆူလဲၣ်, ဆူပှၤအတီအလိၤတဖၣ်, ယွၤဝံၤဒီးပှၤကညီ. အဃိန့ၣ် ပဝဲဒၣ်သ့ၣ်တဖၣ် ဖဲပစံးဘျုးစံးထီၣ်ပတြၢၤဘၣ်န့ၣ် ပစံးဘျုးကစၢ်ယွၤလၢညါ, ပမ့ၢ်ကွဲးဘၣ်န့ၣ် ပတဲ စံးဘျုးကစၢ်ယွၤလီၤ. ဆိၣ်ဂ့ၤပှၤဝံၤဒီး စံးဘျုးဘၣ်ယမိၢ်ယပၢ်ယဖံဖုလၢကွၢ်ထွဲယၤမၤစၢၤယၤ, စံးဘၣ်ဖိလံၤသ့ၣ်တဖၣ် ဒီးအိၣ်မူ, အဝဲန့ၣ် ဟဲထီၣ်လၢပဝဲကိးဂၤဒဲးအထးခိၣ်, ဒီးလၢပသးပူၤလီၤ. အဃိန့ၣ် မ့ၢ်တၢ်တခါလၢ အဲၣ်လီၤစၢၤလၢပှၤကွဲးထါစံးထီၣ်ပတြၢၤန့ၣ်လီၤ. န့ၣ်ပှၤလၢအဘၣ်ဆိၣ်ဂ့ၤန့ၣ် အဲၣ်ဒိးစံးဝဲမတၤတဖၣ်လဲၣ်န့ၣ် ပကဘၣ်ဆိကမိၣ်လီၤ. ပှၤလၢအပျံၤဘၣ်ဒီးဒိကနၣ်အတၢ်မၤလိာ်, ထါစံးထီၣ်ပတြၢၤယူၢ် 128 န့ၣ်တဲဒၣ် ပှၤလၢအပျံၤဘၣ်ဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤသ့ၣ်တဖၣ်န့ၣ် ပျံၤယွၤပိာ်အကျဲန့ၣ် တမ့ၢ်ပိာ်ဝဲယိယိဘၣ်. ပိာ်ဝဲလၢအဒိကနၣ်ကစၢ်ယွၤအကလုၢ်ကထါအဃိန့ၣ် အတၢ်မၤလိာ်, နကပိာ်ကစၢ်ယွၤအတၢ်မၤလိာ်န့ၣ်တညီဘၣ်. နကပျံၤအီၤန့ၣ်တညီဘၣ်. ပဝဲဒၣ်ဆိပတဲပပျံၤကစၢ်ယွၤသနာ်က့န့ၣ် ပှၤပ့ၤဒီးမၤပမၤသ့, ပအဲၣ်ဒိးတဲပကနၣ်အတၢ်ကလုၢ်အတၢ်မၤလိာ်သနာ်က့န့ၣ် ပဟးပကျဲဒၣ်ပဝဲ, တမ့ၢ်ပပျံၤယွၤဘၣ်, တမ့ၢ်ပပိာ်အကျဲခဲလၢာ်ဘၣ်. အဝဲဘၣ်ပာ်လိာ်ပသး, ပဘၣ်ပာ်သူၣ်ပာ်သးလၢပတၢ်အိၣ်မူဝဲ. အဃိန့ၣ် လံာ်စီဆှံအံၤန့ၣ်တဲပှၤလီၤတံၢ်လီၤဆဲးလီၤ. ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဖဲန့ၣ်တဲဝဲဒၣ်ပှၤလၢအတီအလိၤ, ပှၤတီအလိၤ, အဝဲဒၣ်ကဒိးန့ၢ်ဘၣ်တၢ်ဘျုးတၢ်ဖှိၣ် ဒ်လာ်အသိးလီၤ. အဆၢဖိ 2 န့ၣ်တဲဒၣ်, ကသူၣ်ထီၣ်ကဆူၣ်ထီၣ်လၢဟီၣ်ခိၣ်ချၢ, လၢဟီၣ်ခိၣ်န့ၣ် ပဘၣ်ကွၢ်ဆၢၣ်မဲာ်တၢ်အါမးလီၤ. ပမ့ၢ်ထံၣ်တၢ်ကီတၢ်ခဲန့ၣ် ပပှဲၤလီၤ, ပလီၤစၢ်လီၤ. ပလဲၤတိ ပလဲၤခီဖျိ တၢ်မၤအသးသ့ၣ်တဖၣ်တညီလၢပဂီၢ်ဘၣ်. နာ်က့န့ၣ် ပှၤအတီအလိၤတဖၣ်န့ၣ် တဒ်န့ၣ်ဘၣ်. မ့ၢ်လၢအသန့ၤအသးလၢကစၢ်ယွၤအဃိန့ၣ် အဝဲသ့ၣ်အိၣ်ဒီးတၢ်ဂံၢ်တၢ်ဘါ, အိၣ်ဒီးတၢ်စိတၢ်ကမီၤ လၢကကွၢ်ထွဲ ကကွၢ်လီၤက့ၤအသး ကလဲၤတိဖျိတၢ်မၤအသးသ့ၣ်တဖၣ်န့ၣ်လီၤ. ဒီးတမ့ၢ်ထဲအဝဲတဂၤဘၣ်န့ၣ် လံာ်စီဆှံတဲန့ၣ် အဖိစိၤလံၤစိၤ, ဖိလံၤစိၤလၢအလီၤစၢၤလီၤသွဲၣ်လၢအီၤ ဖိလံၤသ့ၣ်တဖၣ်စ့ၢ်ကီး ကမ့ၢ်တၢ်တမံၤဃီလၢအီၤန့ၣ်လီၤ. လံာ်စီဆှံအသီတကတြူၢ်အံၤန့ၣ် လံာ်စီဆှံပူၤန့ၣ် ပထံၣ်ဘၣ်အါတက့ၢ်လၢ ပဘၣ်တၢ်ဆိၣ်ဂ့ၤလၢနီၢ်ခိ, နာ်က့န့ၣ် လံာ်စီဆှံအသီတကတြူၢ်အံၤန့ၣ် အဝဲတဲအါထီၣ်ဝဲ လၢပဘၣ်ဆိၣ်ဂ့ၤလၢနီၢ်သးတကပၤစ့ၢ်ကီးလီၤ. အဝဲန့ၣ်ပဘၣ်သ့ၣ်ညါ, တမ့ၢ်ထဲလၢနီၢ်ခိဘၣ်, နီၢ်သးတကပၤစ့ၢ်ကီး ပဘၣ်ဆိၣ်ဂ့ၤန့ၣ်လီၤ. ဒီးအဆၢဖိ 3 န့ၣ် အဝဲဒၣ်တဲဒၣ် တၢ်အစုလီၢ်အခီၣ်ခိၣ် ဖဲန့ၣ်တဲဝဲဒၣ် တၢ်အစုလီၢ်ခီၣ်ခိၣ်, ဒီးတၢ်အစုလီၢ်ခီၣ်ခိၣ်န့ၣ် ကဟဲလၢလဲၣ်. ပှၤလၢအသ့ၣ်ညါယွၤန့ၣ် တကဒံကဒါ တလီၤပြံလီၤပြါ တဖှီၣ်လီၤယာ်လီၤဘၣ်. ပှၤလၢအသ့ၣ်ညါကစၢ်ယွၤန့ၣ် တၢ်တီတၢ်လိၤအတၢ်န့ၢ်သါန့ၣ် ဟ့ၣ်ခီအီၤဆူအဖိအလံၤတဖၣ်လီၤ. အဝဲဒၣ်ကစၢ်ယွၤဆိၣ်ဂ့ၤအီၤ, ဒီးတၢ်ဆိၣ်ဂ့ၤလၢအပှဲၤန့ၣ် အဝဲဒၣ်ဟ့ၣ်ခီဟ့ၣ်နီၤဆူအဖိအလံၤတဖၣ်အဃိန့ၣ် အဖိအလံၤတဖၣ်န့ၣ် တဖှီၣ်လီၤယာ်လီၤနီတဘျီဘၣ်. မ့မ့ၢ်ကဆူၣ်ထီၣ်လၢဟီၣ်ခိၣ်အံၤအပူၤန့ၣ်လီၤ. အဝဲမ့ၢ်တၢ်လၢ ပှၤကွဲးထါတဂၤအတၢ်ပာ်ဖျါန့ၣ်လီၤ. ဒ်န့ၣ်အသိး အစုလီၢ်အခီၣ်ခိၣ်န့ၣ် ကအါထီၣ်ဝဲဒၣ်, မုၢ်ဂၤန့ၣ် တကဒံကဒါ တလီၤပြံလီၤပြါ တဖှီၣ်လီၤယာ်လီၤအမဲာ်ညါန့ၣ် ကအါထီၣ်ဝဲဒၣ် လၢဖိစိၤလံၤစိၤအပူၤန့ၣ်လီၤ. အဆၢဖိ 4 န့ၣ် တဲဝဲဒၣ် အဝဲဒၣ်အတၢ်အိၣ်မူန့ၣ် ကကပီၤထီၣ်, တၢ်ကပီၤထီၣ် လၢတၢ်ခံးကျါန့ၣ် တၢ်ဘံၣ်တၢ်ဘၢတအိၣ်ဘၣ်. ပဖိပလံၤယဟးလၢတၢ်ခံးကျါ, ယနီၢ်ကစၢ်ဒၣ်ယမ့ၢ်ဟးလၢတၢ်ခံးကျါန့ၣ် ယယီၢ်လီၤယခီၣ်န့ၣ် တသ့လိၤ, ယဘၣ်သ့ပလီၢ်ယသးလီၤ. ဘၣ်ဆၣ်နယီၢ်တလံာ်တၢ်ဒီး နခီၣ်လီၤဃံၤဒီး နဘၣ်ဒိလီၤ. ပဘၣ်စိာ်လီၤဆီ တၢ်မံၤဘၣ် လၢပမၤကပီၤဘၣ်တၢ်. အဃိန့ၣ် တုၤတၢ်ကပီၤန့ၣ် ပထံၣ်တၢ်ခဲလၢာ်, ပထံၣ်တၢ်ခဲလၢာ်အဃိန့ၣ် ပသးန့ၣ် အိၣ်ဒီးတၢ်သူၣ်ဂၢၢ်သးကျၢၤ, ပဆိကမိၣ်လီၤပသး, ဒီးပပာ်လီၤပသးဂၢၢ်ကျၢၤသ့. အဃိန့ၣ် ပှၤလၢအထံၣ်ဘၣ်ယွၤအတၢ်ကပီၤန့ၣ် မုၢ်ကတၢ်ကပီၤယိယိလီၤ. အခဲအံၤပှၤလၢအထံၣ်ယွၤအတၢ်ကပီၤန့ၣ် ဒိးန့ၢ်ဘၣ်မနုၤလဲၣ်, ယွၤအတၢ်သးကညီၤ, ယွၤအတၢ်သူၣ်အိၣ်သးအိၣ်န့ၣ်လီၤ. အဝဲမ့ၢ်တၢ်အကါဒိၣ်လၢပတၢ်အိၣ်မူလၢပကထံၣ်ယွၤအတၢ်ကပီၤ, ဒီးပကဒိးန့ၢ်ဘၣ်ယွၤအတၢ်သးကညီၤ. အဃိန့ၣ် ပဃ့ယွၤလၢကသးကညီၤပှၤ, သးကညီၤယၤတက့ၢ် ကစၢ်ဧၢ. အဃိန့ၣ် အဆၢဖိ 5 ဒီး 6 န့ၣ် ပာ်ဖျါဝဲတၢ်သးကညီၤတၢ်ဒီးတၢ်ဟ့ၣ်ဘျုးတၢ်န့ၣ် ဖဲပှၤဟဲဃ့တၢ်တဘျီလၢ်လၢ်လၢအဝဲဒၣ်အအိၣ်န့ၣ် အဝဲဒၣ်တဒုးလဲၤကပာ်ကွံာ်ဝဲဘၣ်. မ့မ့ၢ်သးကညီၤတၢ်ဒီးဟ့ၣ်ညီတၢ်, ဟ့ၣ်ညီတၢ်, ဒီးလၢအတၢ်ဟ့ၣ်ညီတၢ်အဃိန့ၣ် ပှၤတသးပ့ၤနီၣ်နီတဘျီဘၣ်. ပှၤထံၣ်က့ၤအတၢ်ဟ့ၣ်ဖိဒီး ပှၤသ့ၣ်နီၣ်ထီၣ်က့ၤအီၤ, မ့ၢ်ပှၤလၢအသုးကျဲၤတၢ်ဖံးတၢ်မၤ, အတၢ်ဖံးတၢ်မၤဒၣ်ဝဲန့ၣ် အဝဲသုးကျဲၤဝဲဘၣ်လီၢ်ဘၣ်စး, ဘၣ်လီၢ်ဘၣ်ကျဲအဃိန့ၣ် တၢ်ဖံးတၢ်မၤယဲန့ၣ် ဘၣ်လီၢ်ဘၣ်စးဒီး အိၣ်မူအိၣ်ဂဲၤဘၣ်ဝဲ, ဒီးဒ်န့ၣ်အသိးအဝဲသ့ၣ်တဖၣ်န့ၣ် အတၢ်ဖံးတၢ်မၤလဲၤတပယူာ်ဃီ တုၤလၢဖိစိၤလံၤစိၤဒၣ်လဲာ်န့ၣ် လဲၤအသးဘၣ်လီၢ်ဘၣ်စးန့ၣ်လီၤ. အဆၢဖိ 7 န့ၣ် တဲဝဲဒၣ်, တဘၣ်ယိၣ်ဘၣ်တၢ်ဘၣ်. လၢတၢ်အိၣ်မူပူၤန့ၣ် ပမ့ၢ်ထံၣ်ဘၣ်တၢ်ကီတၢ်ခဲဒီး အတၢ်ဖံးတၢ်မၤမ့ၢ်လီၤပြံလီၤပြါဘၣ်ဆၣ်န့ၣ် အဝဲတကူၣ်တၢ်ဘၣ်. ဘၣ်မနုၤအဃိလဲၣ် အဝဲအတၢ်သန့ၤသးအိၣ်လၢကစၢ်ယွၤ, တမ့ၢ်လၢပှၤကညီဘၣ်, မ့ၢ်လၢကစၢ်ယွၤအဃိန့ၣ် ကစၢ်ယွၤဟ့ၣ်ဂံၢ်ဟ့ၣ်ဘါအီၤ, ကစၢ်ယွၤအတၢ်တိစၢၤမၤစၢၤအီၤ, တၢ်အံးထွဲကွၢ်ထွဲအီၤခဲလၢာ်ခဲဆ့န့ၣ် မၤဂၢၢ်မၤကျၢၤအတၢ်အိၣ်မူဂဲၤ, မၤဂၢၢ်မၤကျၢၤအတၢ်ဖံးတၢ်မၤ, အတၢ်ကူၣ်တၢ်ကျဲၤခဲလၢာ်အဃိန့ၣ် ထံၣ်ဘၣ်လၢအဝဲဒၣ် တဘၣ်ယိၣ်ဘၣ်တၢ်နီတမံၤဘၣ်န့ၣ်လီၤ. ဒီးအဆၢဖိ 8 န့ၣ်, မ့ၢ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါအတၢ်မၤပျံၤမၤဖုးအီၤသနာ်က့န့ၣ်, နာ်န့ၢ်လီၤအသးလၢလၢာ်ဆ့ဆ့လီၤ. ဘၣ်မနုၤအဃိနာ်န့ၢ်လီၤအသးလၢလၢာ်ဆ့ဆ့သ့လဲၣ်န့ၣ်, မ့ၢ်လၢအသ့ၣ်ညါလၢကစၢ်ယွၤအိၣ်ဒီးအဃိန့ၣ်လီၤ. တၢ်ဟဲစူၤဖးဒိၣ်လီၤ. မၤကန့ၣ်တၢ်စူၤနီၤ, တၢ်စူၤစူၤဒီးဘၣ်လဲၣ်, တၢ်ယီလီၤလီၤ. တၢ်မ့ၢ်စူၤဖးဒိၣ်နာ်က့န့ၣ် တၢ်စူၤန့ၣ်စၢ်လီၤလီၤ. အဝဲသ့ၣ်ညါဝဲ, ပဝဲန့ၣ်တဘျီဃီတၢ်စူၤခါပပျံၤတၢ်ဖုးတၢ်, ပဘၣ်ယိၣ်ထဲပဟံၣ်ကလီၤပှီၤ, ကလံၤအူဒီးပဟံၣ်ကလီၤပှီၤ ပဘၣ်ယိၣ်ဘၣ်ဘှီတၢ်, အဝဲတဘၣ်ယိၣ်ဝဲဘၣ်ဆၣ်, အဝဲအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤ လၢကစၢ်ယွၤအတၢ်ခုဘံၣ်ကယာ်ဘၢအပူၤအဃိန့ၣ်, အဝဲသ့ၣ်ညါတၢ်စူၤအံၤန့ၣ် ကစူၤမုၢ်ဆါထဲလဲၣ်ထဲလဲၣ် ဟဲဘၣ်ဒိအီၤတသ့ဘၣ်. ဒီးတၢ်စူၤအံၤအတၢ်စူၤလၢအစူၤနးမးအံၤန့ၣ် ကလီၤစၢ်ကွံာ်လီၤ, ဒီးလီၤစၢ်ကွံာ်စဲးကဲလီၤ, ဒီးဟါမၢ်ကွံာ်န့ၣ်လီၤ. အဃိန့ၣ် အဝဲဒၣ်ဂဲၤဆၢထၢၣ်ဂၢၢ်ကျၢၤထီဘိ, အိၣ်ဆၢထၢၣ်ဒီးပှၤမၤနၢၤတၢ်လီၤ. အဝဲတဂဲၤဆၢထၢၣ်တဂၤဘၣ်နီၤ, အိၣ်ဆၢထၢၣ်လၢပှၤမၤနၢၤတၢ်, ပှၤလၢအမၤနၢၤတၢ်မ့ၢ်မနုၤ, မ့ၢ်ဒၣ်ကစၢ်ယွၤ ကစၢ်ယ့ၣ်ၡူးအဃိန့ၣ်, အဝဲဒၣ်ပဝဲဒၣ်ကိးဂၤဒဲးန့ၣ် ပဘၣ်သ့ၣ်ညါလၢ ပအိၣ်ဆၢထၢၣ်ဂၢၢ်ကျၢၤန့ၣ် တမ့ၢ်ထဲပှၤတဂၤပတဂၤတဂၤဘၣ်. ပမ့ၢ်ပအိၣ်ဆၢထၢၣ်ဃုာ်ဒီးပှၤလၢအမၤနၢၤတၢ်, ပှၤမၤနၢၤတၢ်သံ, တယံာ်ဘၣ်ပကိးဒီး Easter Sunday ပှၤလၢအမၤနၢၤတၢ်သံ ပကစၢ်ယ့ၣ်ၡူးခရံာ်န့ၣ်လီၤ. ဒီးအဝဲန့ၣ် မ့ၢ်တၢ်လၢအဒုးဆူၣ်ထီၣ်ပဂံၢ်ပဘါ, ဒုးဂၢၢ်ဒုးကျၢၤပှၤ, ဟ့ၣ်ပှၤတၢ်သူၣ်ဒူသးဒူလၢပကကွၢ်ဆၢၣ်မဲာ်ဒုၣ်ဒါ, အဃိန့ၣ်ပပျံၤတၢ်လီၤတူာ်ဘၣ်န့ၣ်လီၤ. အဆၢဖိ 9 န့ၣ် အိၣ်ဒီးတၢ်သူတၢ်သၣ်လၢအဂ့ၢ်အဃိ ဘၣ်တၢ်ပာ်ကဲအီၤလီၤ. ယကွၢ် YouTube တဘျီန့ၣ် လဲၤကွၢ်ဘၣ်လၢပှၤတဂၤသူၣ်တခီၣ်သၣ် တခီၣ်အမုာ်မ့ၢ်နီၤ, ဒီးအဝဲမၤတၢ်ထံကျိတခါန့ၣ် ဟဲက့ၤဝၤချံဒၣ် ဟါလၢဒဲးဝဲ တခီၣ်သၣ်လၢအမံဘီၡီ ကူအီၣ်ဝဲပျၢ်ယၤ, ပျၢ်ယၤဆိုတော့ ပျၢ်ဝဲခဲလၢာ် တမ့ၢ်လၢယၤ, ဒီးအီၣ်ဝဲဖး တၢ်မိၣ်အီၣ်နၤယသး အသၣ်ဂ့ၤမံဘီၡီနၢမူ အနၢမူ ကနၢမူစဲးခဲ ဆိုတော့ အဝဲတၢ်သူတၢ်သၣ်, အတၢ်သူတၢ်သၣ်, အတၢ်အိၣ်မူအတၢ်လီၣ်ဖျါတၢ်, အတၢ်အိၣ်မူအတၢ်ဟ့ၣ်ထီၣ်တၢ်ခဲလၢာ်ခဲဆ့န့ၣ် ကမ့ၢ်တၢ်လၢအဂ့ၤ, ကမ့ၢ်တၢ်လၢအနၢမူနၢဆှီ, ကမ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါပှၤဂၤ, အဝဲန့ၣ် မ့ၢ်ပှၤလၢအတီအလိၤတဂၤအတၢ်အိၣ်မူန့ၣ်လီၤ. ဒီးဒ်န့ၣ်အသိး အိၣ်ဒီးအနၢထီၣ်ထီန့ၣ်ဖဲန့ၣ်နီၤ, တၢ်လၢ တၢ်ဖိတၢ်ဆၣ်ဖိကီၢ်ဖိန့ၣ် အိၣ်ဒီးအနၢ, ဆၢအနၢဒီး အဝဲသ့ၣ်တဖၣ်န့ၣ် ပာ်ကဖၢလၢသးလၢအနၢ, လၢပနီၢ်ဆံးခါလၢယဲၢ်တီၤခါန့ၣ် ပဖးဘၣ်ဘၣ်ဃးဒီးသမော့တဒုအဂ့ၢ်, သမော့တဒုန့ၣ် အနၢန့ၣ်ထီၣ်တဘျီအိၣ်ဒီးအကတြၢ်သ့ၣ်တဖၣ်တဘျီ, အဝဲကွၢ်လီၤသးလၢ ထံကျါဘၣ်နီၤ, ဖဲအိၣ်ထံန့ၣ်ကွၢ်လီၤ, ပာ်ကဖၢလၢသးလၢအနၢ, ယနၢတခါဂ့ၤမး, ယတဒ်သိးပှၤဖိသၣ်န့ၣ် ပှၤဆၣ်တဲာ်အီၤန့ၣ် အနၢထီၣ်သီပူၤန့ၣ်မး, နာ်က့န့ၣ်တုၤ ပှၤ မုဆိုးနီၤ, လူၤအီၤတဝီ အဝဲဃဲၤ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 , အနၢလၢဘၣ်ဘျးလၢ ဒီးအဝဲဃဲၤတန့ၢ်လၢၤ ပှၤခးတံၢ် ဘၣ်ဟ့ၣ်လီၤသးသမူ, တဘျီဃီကဲလီၤသးနီၤ, အဝဲအိၣ်ဒီးနၢ လၢအဂ့ၤအဃိန့ၣ် ပာ်ကဖၢလၢအသးသ့, ဟံးန့ၢ်အလၤကပီၤသ့နာ်က့န့ၣ်, အတခီန့ၣ်ဘၣ်အိၣ်ဒီးတၢ်သ့ၣ်ညါတၢ်ဆီၣ်လီၤသး, ဒ်သိးအဝဲသုတလီၤဆူမုၣ်ကီၤလံၢ်, ဒီးတၢ်လံတၢ်ပစီဒီးဒုၣ်ဒါအစုပူၤန့ၣ်လီၤ. အဝဲမ့ၢ်တၢ်ကါဒိၣ်လၢပဝဲသ့ၣ်တဖၣ်လၢ အမၤနၢၤတၢ် အမၤတၢ်ကဲထီၣ်သ့ၣ်တဖၣ်, အဃိန့ၣ် ပဘၣ်အိၣ်ဒီးတၢ်ဆီၣ်လီၤသးအဃိ ကစၢ်ခရံာ်တဲဒၣ်ထီဘိတဘိဃီန့ၣ် အိၣ်ဒီးဘၣ်အိၣ်ဒီးတၢ်ဆီၣ်လီၤသးနီၤ. အကတၢၢ်န့ၣ် အဆၢဖိ 10 န့ၣ် ပှၤတတီတလိၤတဖၣ်, ပှၤတတီတလိၤတဖၣ်အတၢ်ကတၢၢ်န့ၣ် ဒီးပတဲယတဲဒ်လီၤ. တၢ်လၢထါစံးထီၣ်ပတြၢၤန့ၣ် တဲဝဲဘၣ်ဃးဒီးကစၢ်ယွၤအတၢ်အုၣ်က့ၤခီၣ်က့ၤ, ကစၢ်ယွၤအတၢ်မၤစၢၤ, ပှၤလၢအဃ့ကညးတၢ်, ပှၤလၢအဃ့အီၤတၢ်မၤစၢၤ, အလီၢ်ခံန့ၣ် ပာ်ထွဲဒီးမနုၤလဲၣ်, ပှၤလၢအတပိာ်အကျဲသ့ၣ်တဖၣ်, ပှၤဒုၣ်ပှၤဒါသ့ၣ်တဖၣ်န့ၣ် ကစၢ်ယွၤကမၤဟးဂီၤကွံာ်အီၤ, ကစၢ်ယွၤကမၤလၢာ်ကွံာ်အီၤန့ၣ် အသိးန့ၣ် အတနံၤညါအံၤစ့ၢ်ကီး တုၤပှၤတတီတလိၤတဖၣ် ပှၤတတီတလိၤတဖၣ်ထံၣ်ဘၣ်ဝဲလၢ ပှၤအတီအလိၤတဖၣ်အတၢ်အိၣ်မူလၢဘီၣ်ထီၣ်ညီထီၣ်န့ၣ် အဝဲသ့ၣ်သူၣ်ကါသးကါ, မနာလိုစိတ်ပေါ့နော်, ကအိၣ်ဒွဲၣ်ဒၣ် ဒီးဃုဝဲလၢကျဲလၢကမၤဟးဂီၤ, ပှၤမ့ၢ်ဂံၢ်န့ၢ်ပှၤန့ၣ် ပကွၢ်တမုာ်, ပအဲၣ်ဒိးမၤဟးဂီၤဝဲသ့ၣ်, ဆိုတော့ပှၤတတီတလိၤစ့ၢ်ကီး ဃုပှၤအတီအလိၤတဖၣ် လၢကမၤဟးဂီၤကွံာ်, ကျဲလၢကမၤဟးဂီၤကွံာ်ဝဲ, ဒီးန့ၣ်ဒီးအဝဲသ့ၣ်အိၣ်ဒီးတၢ်မဲအံၤစကဲးနီၤ, အၣ်စဲး, အၣ်စဲးဒီး ဒ်သိးကမၤဒုး ကမၤဟးဂီၤကွံာ်ပှၤတဂၤအံၤအတၢ်အိၣ်မူ, ဘၣ်ဆၣ်ဒီး အဝဲသ့ၣ်အတၢ်အိၣ်မူန့ၣ် ကကတၢၢ်ကွံာ်လၢတၢ်ဟးဂီၤန့ၣ်လီၤ. အဝဲသ့ၣ်ကဃုဝဲကျဲအကလုာ်ကလုာ်မျိုးမျိုးလၢကမၤဟးဂီၤပှၤအဂၤသနာ်က့န့ၣ် အကတၢၢ်န့ၣ်ကတၢၢ်က့ၤလၢအဝဲသ့ၣ်အတၢ်အိၣ်မူ ဘၣ်ကတၢၢ်ကွံာ်ဝဲန့ၣ်လီၤ. တၢ်ကတိၤလၢခံန့ၣ်တဲ ပှၤကွဲးထါစံးထီၣ်ပတြၢၤတဖၣ် အါဂၤပာ်ဖျါဝဲဒၣ် ကစၢ်ယွၤအတၢ်တိစၢၤမၤစၢၤ ဖဲပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်နးတၢ်ဖှီၣ် ဒီးပှၤအုၣ်က့ၤခီၣ်က့ၤပှၤတန့ၢ်အခါန့ၣ် ကစၢ်ယွၤအုၣ်က့ၤခီၣ်က့ၤပှၤလီၤ. ကစၢ်ယွၤမၤစၢၤပှၤလီၤ. အဝဲသ့ၣ်အိၣ်ဒီးတၢ်စံးထီၣ်ပတြၢၤယွၤ ဟၤလ့လူယၤန့ၣ်လီၤ. အဃိအဝဲသ့ၣ်လဲၤဆူယွၤအအိၣ် လၢတၢ်သးကညီၤ လၢကသးကညီၤအီၤ ကမၤအီၤ အဃိန့ၣ်လဲၤဆူတၢ်သးကညီၤအိၣ်ဒီးတၢ်ဆီၣ်လီၤသးန့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ် ပအဲၣ်ဒိးတၢ်ဆိၣ်ဂ့ၤလီၤ. အဃိန့ၣ် ပဘၣ်မ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤအအိၣ်, ပဘၣ်လဲၤဆူကစၢ်ယွၤအအိၣ်လၢတၢ်ဆီၣ်လီၤသး, ဒီးလၢတၢ်မၤလိအဝဲဒၣ် ဒီးတၢ်ဒိကနၣ်အဝဲဒၣ်အတၢ်မၤလိာ်န့ၣ်လီၤ. အန့ၣ်ဒီးပကဘၣ်တၢ်ဆိၣ်ဂ့ၤန့ၣ်လီၤ. စံးဘျုးဘၣ်ကစၢ်ယွၤဒီးစံးဘျုးဘၣ်သုဝဲကိးဂၤဒဲးန့ၣ် တၢ်ဘျုးန့ၣ်မးလီၤ.